วัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိမါဖါတံၢ်ဖံဖု တမုၢ်ကီၢ်ကိးဂၤဒဲးနီၤ, အိၣ်ဆူၣ်လီၤဆဲးမိၢ်ဖါဖုဝဲၢ်ဖံဖုကိးဂၤဒဲး, တဂီၤညါထံၣ်ဘၣ်ကီးနီၢ်ကၠီဖိ လဲၤနီၢ်လီၤအဲၣ် လူၢ်ဖံၣ်ကၠီၤစိ လူၢ်ဖံၣ်ကၠီၤစိ အိၣ်ဒၣ်တၢ်ပခိၣ်ပူၤဖိနီၤ, တခါဒ်ကလဲၤဖဲလဲၣ်နီၤ. ဖုဖိနီၤ ခဲအံၤဒ်ကလဲၤလၢ တရီနီၤ ဖုဖိနီၤ, ကလဲၤကွၢ်ဒ့မုၣ်ဖျီသးနီၤ ဖုနီၤ, ကဒုးကၠီဖှိၣ်ကဒုးပျးတၢ်ဂီၤတစဲးဖိနီၤ ဖုနီၤ, အခိးကွၢ်ဘၣ်တကိးနီၤ ဖုဖိနီၤ ကၠီဘီကၠီစး, မုၢ်ဟါန့ၣ် ကၠီစးကၠီဖှိၣ်ဟံၣ်ဒံးကွၢ်ဒံးနီၤ လၢကၠီဘီတဂၤ, မၤတကဲလဲၣ် ဒိဖိခွါဂ့ၤယၤ လီၤအဲၣ်ယၤဒီး ကွၢ်ဘၣ်တကိးနီၤ ဖုဖိ ပှၤဘူၣ်သၣ်ခွါခံဂၤဟးချ့မး. လၢဖုဖိနီၤ တၢ်တခါကၠိနီၤ ဖုဖိ, တၢ်တခါဒီးအကဲ ချ့ဖိကျိ, ချ့ဖိကျိကၠိနီၤ ဖုဖိ, တဝီဖျၢၣ်ဒီးကဲ, တကၠိဖိတမူၤဃုစူၤဝဲနီၤ. လၢန့ၣ်ဖုဖိ, တရီတရီလၢလံဖုဖိ. ဂီၤလၢဂ့ၤဖံ, လၢန့ၣ်ဖုဖိ ကၠီဘီကၠီစးအိၣ်လၢန့ၣ်. ယၤယဆၢန့ၣ် ပကတူၢ်လိာ်နတၢ်ကိၢ်လၢပတၢ်အိၣ်ဖှိၣ်ဘျီ, ပှၤမၤစၢၤတၢ်ဝဲ, ပှၤလၢကမၤစၢၤပသးပှၢ်ပဟံၣ်အပှၤန့ၣ်, တၢ်ကၢ်ဝဲ, ပှၤမၤစၢၤ ဒီးခဲအံၤ လၢပတူၢ်လိာ် တူၢ်လိာ်လိာ်က့ၤ ဟဲကိးဖိခွါန့ၣ် လၢပ ဒီပုၢ်ဝဲၢ်ကလုာ်သးပှၢ်လၢ လၢခံကဘၣ်ဒုးတၢ်တၢ်တူၢ် တၢ်ယဲ ခဲအံၤလၢတၢ်ထုကဖၣ်အိၣ်ထီၣ်လၢ တၢ်ဃူတၢ်ဖိးတဂၤဂၤ လၢတၢ်ဖးလီၤတၢ်ဖးလီၤ ပၢ်သးဘိယွၤဧၢ, စံးဘျုးနၤ အပူၤစံးတနၤဒီး တၢ်ဒ်န့ၣ်ပှၤဒီဖျၢၣ်လီၤမုၢ်လီၤဖံးလၢ်သီတဝီအံၤ, ပဘၣ်ပဟဲပာ်ဖှိၣ်သးလၢကလုာ်အခံပူၤလၢပလံၤဒုၣ်လံၤပှၢ်, တၢ်ကတိၤတိာ်ပာ်သးတဝီအံၤ, ကလဲၤသးဒုးဒုးထီထီ, ကကဲတၢ်တၢ်ကီ, လၢပ လၢပကီၢ်သ့ၣ်တဖၣ်မဲာ်ညါ, လၢကဲတၢ်ဒုးဒွဲၣ်သံအၢ လၢပတၢ်မဲာ်ညါန့ၣ် အိၣ်လၢခံခံလၢ်လၢ်, မၤစၢၤတက့ၢ်, တၢ်ဂ့ၢ်တၢ်ကျဲတၢ်ခီၣ်ထံးတၢ်အံၤ, တကလဲၤဆူတၢ်က့ၤတၢ်ဖီလီၤ ဆိးက့လီၤ တၢ်က့ၤတၢ်ဖီလီၤ လၢပတၢ်က့ၤတၢ်ဖီ လၢလါထီၣ်ဆံ, တၢ်လၢကစၢ်ယ့ၣ်ၡူးခရံာ်မၤလိာ်ဝဲ, ပှၤလၢအတ့လီၤပှၤကညီလၢအခီၣ်ထံးန့ၣ်, အီၤပိာ်ခွါတဂၤ ဒီးပိာ်မုၣ်တဂၤ, သုတဖးဘၣ်ဧါ. ဒီးစံးဝဲဒၣ်, အကုၢ်မ့ၢ်ဒ်န့ၣ်ဒီး ပိာ်ခွါကဟးသဒၣ်အမိၢ်ဒီးအပၢ် ဒီးကဘျုးအသးဒီးအမါ ဒီးတၢ်လၢပှၤခံဂၤန့ၣ် ကကဲထီၣ်တၢ်တသွံၣ်ဃီတညၣ်ဃီလီၤ. မၤသးဒ်န့ၣ်ဒီး တမ့ၢ်လၢပှၤခံဂၤဘၣ်, မ့ၢ်တၢ်တသွံၣ်ဃီတညၣ်ဃီလီၤ. မ်ဒ်န့ၣ်ဒီး တၢ်လၢယွၤပာ်ဃုာ်ဝဲန့ၣ် မ်ပှၤကညီသုတထုးဖှီၣ်တဂ့ၤ. မးသဲအဆၢဒိၣ် 14 ဆၢဖိ 4 တုၤလၢ 6. တၢ်လၢစီၤပီလူးမၤလိာ်ဝဲလၢတၢ်အံၤအဂ့ၢ်န့ၣ်, မ်ပကဒိကနၣ်သကိးတက့ၢ်. ပိာ်မုၣ်မ့ၢ်ဂ့ၤ, ပိာ်မုၣ်သ့ၣ်ဧၢ, ပာ်သုသးလၢသုဝၤအဖီလာ်, ဒ်လၢကစၢ်န့ၣ်အသိးတက့ၢ်. အဂ့ၢ်ဒ်အံၤ, ဝၤမ့ၢ်မါအခိၣ်, ဒ်ခရံာ်မ့ၢ်တၢ်အိၣ်ဖှိၣ်အခိၣ်အသိးန့ၣ်, ဒီးအဝဲဒၣ်န့ၣ် မ့ၢ်ပှၤအုၣ်က့ၤခီၣ်က့ၤပနီၢ်ခိတဂၤလီၤ. မၤသးဒ်န့ၣ်ဒီး, ဒ်တၢ်အိၣ်ဖှိၣ်အိၣ်လၢခရံာ်အဖီလာ်အသိးန့ၣ်, မ်မါသ့ၣ်တဖၣ် ကပာ်လီၤအသးလၢအဝၤဒၣ်ဝဲအဖီလာ် လၢတၢ်ခဲလၢာ်အပူၤ ဒ်န့ၣ်အသိးတက့ၢ်. အ့းဖ့းစူး အဆၢဒိၣ် 5 အဆၢဖိ 22 တုၤလၢ 24. ပိာ်ခွါသ့ၣ်ဧၢ, အဲၣ်သုမါဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးလၢအဂီၢ်, ဒ်သိးအကမၤစီဆှံအီၤ လၢတၢ်သ့စီလၢထံ, လၢတၢ်အကလုၢ်အကထါအဃိ, ဒ်သိးအကပာ်အီၤလၢအမဲာ်ညါဒၣ်ဝဲ, တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးအမဲာ်ထူမ့ၢ်ဂီၤမ့ၢ်ဂ့ၤ, အဖံးကွံာ်မ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်ဂ့ၤတအိၣ်ဘၣ်, မ့ၢ်ဒ်သိးအကစီကဆှံဒီး တသံၣ်သူတမီၤကျးဘၣ်လီၤ. ဒ်န့ၣ်အသိး, ပိာ်ခွါတဖၣ် ဂ့ၤအဲၣ်အမါဒၣ်ဝဲ, ဒ်အအဲၣ်အနီၢ်ခိဒၣ်ဝဲအသိးန့ၣ်လီၤ. ဒ်တၢ်တ့တၢ်ဖျီလုၢ်လၢ်ဝဲအသိးဘၣ်သံကွၢ်လီၤ. ကဒိးတ့ဒိးဖျီအသး, ပသူၣ်ထီၣ်သံဖိကီၢ်ဖိ, ဒ်နီၢ်ဒီမါဝၤလီၤ, တၢ်တြီအိၣ်ဧါ. ဖိဖဲကဖျီသးတၢ်တြီအိၣ်ဧါ. တၢ်တြီအိၣ်ဧါ. တၢ်တြီတအိၣ်ဘၣ် သၢဖီမုၢ်လၢဟဲတြီလၢာ်တဂ့ၤနီၤ, မ့ၢ်ဟဲတြီဒီး အါလီၤသုလၢသုသးပှၢ်သုလီၤ. ကယၤလၢအဝဲ ပကဘၣ်ကဆၢထၢၣ် ဆၢထၢၣ်ဒီး အသံကွၢ် လၢမၢဖီၣ်ဖီၣ်ကသုလီၤ. အဝဲ ဖိမုၣ်စီၤထးကူၣ် တဲနီၢ်ထးကူၣ် အဝဲဖိခွါစီၤဖါယုၢ် အဝဲကဲသုပာ်တီပှဲၤနံၤ 7 လါလီၤ, 7 လါ, ဖုန့ၣ်လၢညါဖီလၢနပာ်တီပှဲၤလါ, ကဲဒီးဖိမုၣ်ဖိခဲ တကူၣ်ထီၣ်ဖံးဖိ ဖိဃီဖိ ပာ်ဒၣ်အံၤဒီး 7 လါ, ဒီး ဖိခွါစီၤဖါယုၢ် နဲဒ်မၤဃၣ်ဂၤဘၣ် ယပှၤန့ၣ်အိၣ် 21 နံၣ်ဧါ, 21 နံၣ်, နဖိသၣ်ခွါဘျဲလံဧါ, ဘျဲလီၤ, ဖိသၣ်ခွါ ခွါဘျဲၣ်ခိၣ်တၢ်န့ၣ်ဒီး ဘၣ်ထံမၤ, ပသးခွါဘျဲၣ်ခိၣ်တၢ်ဒီး ဘၣ်သူၣ်ထီၣ်ထံကျိကိးဂီၤဖိလီၤ. ဖိမုၣ်န့ၣ်စ့ၢ်ကီးနအိၣ်မုာ်ဘျဲၣ်ယၤ, ဘျဲၣ်ခိၣ်တၢ်ဒီးဘၣ်ထံလိာ်သးလီၤနီၤ. ကဲ, မ့မ့ၢ်တနံၤအဃိဒီး ကွၢ်လိာ်သုစုထွဲ, ကွၢ်လိာ်သုထွဲ ကွၢ်လိာ်သုမဲာ်, ကွၢ်ပှၤမဲာ်နီတဂၤန့ၣ်နီၤ. ကဲ, ယကွၢ်ဆိလၢအဝဲ ဖိခွါစီၤဖါ, ပိာ်မုၣ်လၢဟံးဃာ်စုထွဲအံၤန့ၣ် နကဒုးကဲထီၣ်လၢနမါလီၤ. မ့ၢ်နအၢၣ်လီၤအီလီၤလၢ နကဒုးကဲထီၣ်လၢနမါအဃိဒီး နကအံးထွဲကွၢ်ထွဲအီၤ, နကအံးက့ၤကွၢ်က့ၤအီၤ, ကဟုကယာ်အီၤ, တိစၢၤမၤစၢၤအီၤ, ဘၣ်မုာ်မ့ၢ်ဂ့ၤ, ဘၣ်ခုၣ်မ့ၢ်ဂ့ၤ, သုကလဲၤသကိးတၢ် တုၤတၢ်သံမၤလီၤဖးသုတစုနံၤဧါ. မ့ၢ်ဧါ, သုနၢ်ဟူဧါ. ကဲ, ဖိမုၣ်နီၢ်တၢ်ကူၣ်, ပိာ်ခွါလၢနဟံးဃာ်စုထွဲ အဝဲအၢၣ်လီၤနၤလၢ ကဒုးကဲထီၣ်နၤလၢအမါလီၤ. နဲစ့ၢ်ကီးမ့ၢ်နအၢၣ်လီၤဆၢအီၤလၢ နကတူၢ်လိာ် ဒီးနကဒုးကဲထီၣ်လၢနဝၤ, ဒီးနကဟုကယာ်အီၤ, ယူးယီၣ်ပာ်ကဲအီၤ, တိစၢၤမၤစၢၤအီၤ, ဘၣ်မုာ်မ့ၢ်ဂ့ၤ, ဘၣ်ဖှီၣ်မ့ၢ်ဂ့ၤ, ဘၣ်ဆူးဘၣ်ဆါဂ့ၤ, အိၣ်ဆူၣ်အိၣ်ချ့ဂ့ၤ, သုကတီလိာ်သုသး, သုကလဲၤသကိးတၢ် တုၤတၢ်သံမၤလီၤဖးသုတစုနံၤဧါ. မ့ၢ်, ဘၣ်မနုၤဃိလဲၣ်န့ၣ် ပသံကွၢ်, ပထံၣ်ဘၣ်လၢပှၤတနီၤနီၤန့ၣ် ဖျီသးလီၤဘီလီၤမုၢ်လီၤ. ဖျီသးလၢကစၢၢ်ဒီခိၣ်, တနီၤလၢထံကျါလၢပီၣ်လဲၣ်ပူၤလၢကလံၤကျါ, ဖျီသး တၢ်လီၢ်တၢ်ကျဲန့ၣ် လၢာ်ဘူၣ်လၢာ်စ့အကလီၢ်လၢအဆံ, ဖျီသးဝံၤတယံာ်ဘၣ် ပနၢ်ဟူဘၣ်လၢလီၤဖး, သုဝဲခံဂၤ မ်သုတမ့ၢ်ဒ်န့ၣ်တဂ့ၤ. လီၤဘၣ်နီၤ, တီလိာ်သုသးမုာ်ဂ့ၤဖှီၣ်ဂ့ၤ လၢထံခိကျိသဝီအံၤန့ၣ်မုာ်မး. ကဲ ပလဲၤဆူညါ တၢ်ပနီၣ်အိၣ်ဧါ, အိၣ်ဘၣ်, မ့ၢ်တအိၣ်နာ်က့ဒီး မ့ၢ်လၢတၢ်ပနီၣ်တအိၣ်အဃိန့ၣ်ဒီး ယတၢ်မၤဝဲဒၣ်တၢ်ပနီၣ်လၢအမ့ၢ်တၢ်အၢၣ်လီၤပသံ, ခဲအံၤသုအၢၣ်လီၤလီၤသုသးလၢထးခိၣ်ဝံၤလံ. တၢ်အၢၣ်လီၤလၢပသံအိၣ် သနာ်က့ဒီး ပသံန့ၣ်တနီၤနီၤဒ်ယတဲတ့ၢ်အသိးန့ၣ် ထီၣ်ပှၤတစိၢ်တလီၢ် ဖိတအိၣ်ဒံးဘၣ် ဖိအိၣ်တဂၤခံဂၤတနီၤဒီး အပသံတဘိန့ၣ် လဲၤတုၤလၢပလဲၤတသ့ၣ်ညါလၢၤဘၣ်. နီၢ်ဒီမါအတၢ်အဲၣ်အီၤဒီးတအိၣ်လၢၤဘၣ်. ပထံၣ်ဘၣ်, ပနၢ်ဟူဘၣ်. သးပိာ်မုၣ်ဂီၤခံဂၤ, ပိာ်ခွါဂီၤခံဂၤ. ကဲ, ပှၤဂုၤသးလၢပိာ်မုၣ်အဂီၤခံဂၤ, တခံဂၤဘျီဃီ, အပၢ်မး, ဟဲလၢအပၢ်ဝံၤဒီး ပၢ်ပၢ်, ပၢ်ဟဲလံ, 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 ပၢ်ဟဲလံ. ပဂုၤသးလၢပိာ်မုၣ်ဂီၤ, ပဂုၤသးလၢပိာ်ခွါဂီၤခံဂၤတဒီး, ပၢ်ဘၣ်ယဲ, ကဲဟဲကီးဒီး, ခဲလံၤသးဝဲအံၤန့ၣ် မ့ၢ်ဝဲဒၣ် ပဝဲဒၣ်ကီၢ်သူလ့ၤကညီဘျၢထံခရံာ်ဖိ တၢ်တ့တၢ်ဖျီလံာ်အုၣ်သး တမ့ၢ်ကန့ၣ် ပနၢ်ဟူဘၣ်ဝဲအၢၣ်လီၤလိာ်အသး တၢ်အၢၣ်လီၤလၢထးခိၣ်, အဝဲမ့ၢ်ဝဲဒၣ်တၢ်အၢၣ်လီၤလၢမ့ၢ်တၢ်ကွဲးလီၤလံာ်ခံခါ, အဝဲမ့ၢ်ဒၣ်စဲးကူလီၤ. ပှၤတနီၤကိးလၢစးခိ, စးခိ, မ့ၢ်ဘၣ်စီၣ်ဒီးဟးဂီၤသ့, နပာ်မ့ၢ်တမူနီၤဒီး ယံာ်ညၣ်ထံသ့က့ၤ, အဃိသတးန့ၣ်ဒီး ယနာ်လၢသုဝဲနီၢ်ဒီမါဝၤခဲအံၤ သုကပာ်လုၢ်ပာ်ပှ့ၤအီၤ, ပာ်အီၤမူမူနီၢ်နီၢ်, မ့ၢ်အ့ၣ်လိာ်သး မ့ၢ်တဲအါလိာ်သးသနာ်က့န့ၣ် ပတဖီညၣ်အီၤဘၣ်, ပတတၢၢ်ကွံာ်ဘၣ်, ပထံၣ်ဘၣ်လၢပှၤလၢယဖျီဘၣ်အီၤန့ၣ် တနီၤနီၤဟဲဃ့က့ၤလံာ် တဲဝဲဒၣ် တၢ်တၢ်ဘၣ်ကၠီၣ်ဟါ မ့ၢ်မနုၤလၢခံန့ၣ် ပတဲဝဲအ့ၣ်လိာ်သးဖီညၣ်ဝဲ, အိၣ်က့ၤ လၢခံဒီး ပမၤန့ၢ်က့ၤအီၤ, အဃိဒီးသုဝဲက့ၤ သုမီၤသုမ့ၢ်တမံၤန့ၣ် ကဲလၢသုသး သုကယာ်လိာ်သး, ကယဲၢ်လီၤက့ၤတၢ်တ့တၢ်ဖျီလံာ်သးဆူ သုဝဲနီၢ်ဒီမါဝၤခံဂၤ, ဒီးဖဲန့ၣ်ခါန့ၣ် တုၤလၢလဲၤနုာ်ဆူတၢ်န့ၣ်လီၤလံာ်သးန့ၣ်ဒီး အဃိဒီး တၢ်ပာ်ပှ့ၤအဝဲတနံၤ နီၢ်ဒီမါဝၤတနံၤလီၤ. ခဲကနံၣ်အံၤ လၢပၢ်ကစၢ်, ဖိခွါကစၢ်ယွၤ, သးစီဆှံကစၢ်ယွၤသၢဂၤတဂၤဃီအမံၤအပူၤန့ၣ်, ယစံးလၢသုကဲထီၣ်နီၢ်ဒီမါဝၤလံ. တၢ်လၢယွၤပာ်ပှ့ၤန့ၣ် မ်ပှၤကညီသုကထုးဖးအီၤတဂ့ၤ. ဘါထုကဖၣ်. ပပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. တဂီၤညါပအိၣ်ဒီးဖိမုၣ်ဖိခွါနီၢ်ဒီမါဝၤခံဂၤ လၢဟံးန့ၢ်က့ၤ တၢ်တ့တၢ်ဖျီဒ်ဘျၢထံခရံာ်ဖိတၢ်တ့တၢ်ဖျီအသိး, အဝဲသ့ၣ်သူၣ်ထီၣ်ဘၣ်က့ၤခရံာ်ဖိဟံၣ်ဖိဃီဖိ, ဒီးပဘါထုကဖၣ် ဒီးဆိၣ်ဂ့ၤက့ၤဖိမုၣ်ဖိခွါနီၢ်ဒီမါဝၤခံဂၤအံၤ, သမူသကိးလဲၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ကစၢ်ယွၤကဟ့ၣ်လီၤအဝဲသ့ၣ်လၢ မါလၢအမ့ၢ်ယနီၢ်ပၢ်မုၣ်, ဒီးဖဲန့ၣ်အခါန့ၣ် ပကတဲသကိးဆူၣ်က့ၤ ကယၤသၢ, ယဲၢ်ကယၤသၢ, တၢ်ကိး, တၢ်ဒိယွၤဧၢ, ဟဲလီၤအိၣ်လၢပျၢ်ခဲအံၤ, ဆိၣ်ဂ့ၤပှၤလၢဘၣ်တၢ်ဖျီ အိၣ်ထဲထဲလၢနက့ၤ လၢလွံၢ်ဆၢဆၢန့ၣ် အိၣ်ဃုာ်မုာ်မးလၢလး ဒ်သုတလီၤ အိၣ်ထဲထဲလၢနက့ၤ ပဝဲဒီးအီၤစ့ၢ်ကီး ပာ်ပှဲၤဒီးတၢ်သးခု ဖဲလၢနမ့ၢ်အကုၢ်အီၤဒုး ဟ့ၣ်လီၤဘၣ်အီၤတၢ်မုာ် လူလီၤနသးစီဆှံ သ့စီသ့စ့အလိၤ ဒုးကဲဘၣ်အီၤလၢတနံၤတံၤ ဘၣ်ယတၢ်တီတၢ်လိၤ အိၣ် တနံၤန့ၣ်ခံပီၢ်တဂၤန့ၣ် ခံဂၤန့ၣ် တနံၤကန့ၢ်လွံၢ်ပီၢ်, အနံၤ 10 န့ၣ်ကန့ၢ်လွံၢ်မၢ, တလါန့ၣ်ကန့ၢ် 12000 မၢ, 12000 မၢ ဟီၣ်ကလၢၤခံမၢ, အဝဲတၢ်ကျါန့ၣ်တူၢ်ဘၣ်ဝဲ, တလါန့ၣ်ကန့ၢ် 10000, တနံၣ်န့ၣ်ကန့ၢ် 12000, နံၣ်ဆံကၠီတဆံလံ, ဒီး တဲသးဘၣ်နၢ်ဖီလဲၣ်, ဖီသးလီၤအိၣ်ခိးဖီဘၣ် တနံၣ်လီၤကဲ, ပှၤကျီၤဟးကုၢ် ပှၤကွၢ်က့ၤ, ပှၤကွၢ်က့ၤတ့ဆၢတပူၤဒီးဘၣ် ကိးဂၤဒဲး ဖဲန့ၣ် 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 ဒီးအီၣ်လၢဖဲန့ၣ် တကးလၢတကးလီၤနၤ, ပတဲအ့ၣ်ဟ့ၣ်ယ ဖးန့ၢ်နၤ, နအ့ၣ်နမၤဃုနၤလၢၤဘၣ်, အ့ၣ်လၢလီၤဝဲန့ၣ် ပျံၤမ့ၢ်အိၣ်ခဲကျါန့ၣ် လဲၤသ့လီၤထီၣ် အဃိန့ၣ် နီၢ်ဒီမါဝၤနၤကဲန့ၣ် အိၣ်ဟံၣ်တဖျၢၣ်ဃီန့ၣ် အစံးဘၣ်ကိၣ်တၢ်ဘၣ်ဘံဘူ တၢ်အ့ၣ်လိာ်တၢ်တဲအါအိၣ်ဒၣ်မး, နာ်က့ ပတၢ်ဒိၣ်လိာ်သး သုတဒိၣ်လိာ်တၢ်ဒိၣ်မး သုတဒိၣ်လိာ် ပကဘၣ်မၤသကိးဆူညါဘၣ် ပအိၣ်လီၤသး ကစၢ်ယွၤပှၤကညီမဲာ်ညါ တမ့ၢ်ပအိၣ်လီၤထဲပှၤကညီဒီး ကစၢ်ယွၤမဲာ်ညါ ပှၤတၢ်လီၤ တၢ်လီၤ ဒီးဟံၣ်တဖျၢၣ်လၢတၢ်အဲၣ်တၢ်ကွံဒိၣ်ဘၣ် တၢ်တဲလီၤန့ၣ် ပှၤဒီမါဝၤခံဂၤန့ၣ် ပှၤမၤကမၤမၤ တၢ်အံၤနီၢ်ကီၢ်န့ၣ် အမၤတန့ၢ်ကျိၣ်န့ၢ်စ့ဘၣ် တလဲၤ အတဲလၢဟံၣ်န့ၣ် အမၤမၤတၢ်ဒိၣ်လၢ မ့ၢ်ဂ့ၤဒ်လဲၣ် တကတီၢ်နၣ်ရံၣ်အံၤ ပဖိမုၣ်ပဖိခွါခံဂၤ လၢယွၤဒီးပှၤကညီအမဲာ်ညါ အဲၣ်လီၤသးကဲထီၣ်ပှၤဒိကနၣ်တၢ်လံ အဃိတၢ်ရဲၣ်တၢ်ကျဲၤ ကနၣ်ပသ့ကညး ဒီးမၤမုာ်ပသး, အၤမ့ၣ်. မိၢ်ပၢ်ခဲလၢာ်ခဲဆ့နီၤ လၢသုမၤကလုၢ်မၤတၢ်သုသးဒီးသုဟဲလၢတၢ်ရဲၣ်တၢ်ကျဲၤတဘျီညါအံၤ, ဒီးစံးဘျုးသရၣ်ဒိၣ်နီၢ်ကစၢ်ဝဲနီၤ, ဒီးတၢ်စူၤယဲနီၤ ဟဲမၤကလၢအဂီၢ်န့ၣ် တၢ်ဖးနးယဲန့ၣ် နာ်က့ပှၤဖိသၣ်နီတလူန့ၣ်စ့ၢ်ကီး အဝဲတၢ်ဒီးဝဲတုၤလၢကတၢၢ်ယံၤလီၤနီၤ, ယစံးဘျုးဒိၣ်မးလၢအဝဲသူၣ်အိၣ်သးအိၣ်က့ၤ ဒီးဝဲက့ၤလၢတၢ်ရဲၣ်တၢ်ကျဲၤ, ဒီးတၢ်ခဲခဲဆ့လၢကစၢ်ဘျုးဖှိၣ် လဲၤဘၣ်သးဂ့ၤဘၣ်ဖိစံးဘျုးဘၣ်က့ၤကစၢ်ဘျုးဖှိၣ်ဒိၣ်မးစံးဘျုးက့ၤ မိၢ်ပၢ်ပုၢ်ဝဲၢ်လၢမၤစၢၤသကိးတၢ်သ့ၣ်တဖၣ်ကိးဒံးနီၢ်ဒဲးနီၤ, ကစၢ်ကဆိၣ်ဂ့ၤဘၣ်သ့ကိးဒံးနီၢ်ဒဲးန့ၣ်တက့ၢ်နီၤ. ဒီးပသးပူၤလံနီၤ, ဒီးအီၤန့ၣ် ပှၤကနၣ်ဒ်ဆိကမိၣ်ကနီၤ, ယတယီၢ်ဝံၤလံ, ယတၢ်လၢဘၣ်ခီဒီးနံၤယၤတၢ်ပၢတံၢ်လၢလဲၣ်နီၤ. တၢ်ဂ့ၢ်အိၣ်တစဲးဖိယဲနီၤ, ခဲမဟါန့ၣ် တၢ်စူၤဘၣ်တဲနၤ, ပှၤတ့တရီၣ်ခါအံၤ ပမၤသံဝဲ တနံၤအံၤ မ်လၢပကစၢ်သးဘိယ့ၣ်ၡူးကပၤ ကစၢ်ယွၤအတၢ်အဲၣ်ဒိၣ် သးမုၢ်စီဆှံကစၢ်တၢ်ရ့လိာ်မုာ်လိာ်, ယွၤသၢဂၤတ့ၢ်အဃိ ဒုးဖှိၣ်တၢ်ဆိၣ်ဂ့ၤဆိၣ်ဝါတၢ်အဲၣ်တၢ်ကွံ မ်ကလီၤဘၣ်လၢဆူပဖိပခွါလၢသူၣ်ထီၣ်ဘၣ်ထံဖိကီၢ်ဖိခံဂၤ, ဟံၣ်ဖိဃီဖိတီတံၢ်ပှဲၤတဒူၣ်လၢ မုၢ်တဂီၤညါအံၤအလိၤ, ဒုၣ်ဒီးမိၢ်ပၢ်ဖံးဘူးညါတံၢ်သံ ခီယၢ်ဘး, ပၢယွၤပှၤဂီၢ်မုၢ်ကိးဂၤဒဲး ပှၤလုၢ်ဒီးတမံၤညါ တုၤဆူညါဆူကဝီၤတၢ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ဒိးဝါခိၣ်တက့ၢ်လီၤ. စီၤဘၣ်စီၤစၢ်မိၢ်ပၢ်, အိၣ်ဖှိၣ်ဝံၤလံနီၤ, က့ၤအီၣ်မ့ၢ်လီၤ, က့ၤအီၣ်မ့ၢ်မ့ၢ်နီၤ, ဘၣ်လီၤဘဲမ့ၢ်လံ ကအိၣ်ဖှိၣ်, အဖိအဖိ က့ၤအီၣ်မ့ၢ်လၢ ဆီညၣ် အလုၢ်တံၢ်လၢ မ့ၢ်တြဲၤအံၤခါနဖိနီၤ, အဖိကွၢ်ပရကီးထံနီၤ, ကၠီခိၣ်ခီဖံးလီၤမၢ်လံ. က့ၤအီၣ်မ့ၢ်လီၤ က့ၤအီၣ်မ့ၢ်လီၤ ပုၢ်အိၣ်ဖိ. ပှၤ ပုၢ်အိၣ်ဖိထံလီၤစုန့ၣ် အိၣ်ခံခါနီၤ ပုၢ်အိၣ်နီၤ, အိၣ်လၢတခါ, အိၣ်လၢတခါ ပုၢ်အိၣ်ဖိ, ဖျါတဖျါတဘၣ်ဘၣ်နီၤ ပုၢ်အိၣ်ဖိ လၢတဖျၢၣ်န့ၣ်ဖျါနီၤ, လၢတခါဖျါ ဖျါတဒိၣ်မး ပုၢ်အိၣ်ဖိ, လၢန့ၣ် ခံခါနီၤ ပုၢ်အိၣ်ဖိနီၤ, ဒီးကၠီခိၣ်ခံဒုးကွၢ်ထံလီၤစုလဲၣ်. လၢန့ၣ်တခါနီၤ ပုၢ်အိၣ်ဖိ, လၢတခါ ပုၢ်အိၣ်ဖိ, ထံလီၤစုလၢတခါ. လၢန့ၣ် ပုၢ်အိၣ်ဖိ ကၠီခိၣ်လွံၢ်ဖံးကၠီၤစိလၢန့ၣ်, လွံၢ်ဖံး, အီၣ်မ့ၢ်ယၤ, နမုၢ်လၢ်ပယၤခံဂၤ လဲၣ်, ဒီးပုၢ်အိၣ်ဖိ, တၢ်တခါဒီးမ့ၢ်တလဲၤညၣ်အ့ၣ်ခါနီၤ ပုၢ်အိၣ်ဖိနီၤ, ဒီးနကဘၣ်ဒီးပုၢ်အိၣ်ဖိ, ကဘၣ်ခါဒီး အခါနီၤ ပုၢ်အိၣ်ဖိနီၤ, မုၢ်တိၢ်ညၣ်ဒၢ, ဟါ မ့ၢ်ကညါဒဲးနဖိဖိ ဆီညၣ်တၢ်အိၣ်ဖဲလဲၣ်, ဒိၣ်ခွါဆီညၣ်မး, ဆီညၣ်, တၢ်ခါမ့ၢ်ဆီညၣ်, ဆီညၣ်ခံခါ, သရၣ်ဖးဒိၣ်အီၣ်မ့ၤဆိနဖိနီၤ, သရၣ်ဖးဒိၣ်အီၣ်မ့ၤလံ, အီၣ်မ့ၤမ့ၤမ့ၤတၢ်ဘျုးတၢ်, မ့ၤမ့ၤမ့ၤတၢ်ဘျုး မၤခံဝဲ မၤခံဝဲနီၤ ပုၢ်ဖိနီၤ, တၢ်တဝါဒီးအကဲ သးပှၢ်ယလီၤ ပုၢ်ဖိ, သးပှၢ် သးပှၢ်လီၤနီၤ ပုၢ်ဖိနီၤ, လၢတပၤ လၢတဝါဒီးအကဲ သရၣ်ဖးဒိၣ်နီၤ, ဖံဆ့ၣ်နီၤဟီဖံ, မုၢ်ဂၤဆ့ၣ်နီၤဟီ ဆ့ၣ်နီၤ အီၣ်ဆိအီဆ့ၣ်နီၤဟီ. ပှၤဖုဖးဒိၣ်ဖံဖးဒိၣ်ဟဲက့ၤတုၤဟါအံၤဒီး ဟဲထီၣ်တုၤဟါအံၤနီၤ, ဂီၤလၢဂ့ၤဖု ဂီၤလၢဂ့ၤဖံ, ဟဲထီၣ်တုၤဟါအံၤလၢ ဒီးမူခိၣ်စူၤနီၤ, မူခိၣ်စူၤဒီး စဲးကလုာ်ပကၠိတသ့ဒီး ဟဲက့ၤအီဖု ဟဲက့ၤထီၣ်လံ, ဖုဖးဒိၣ်ဟဲက့ၤထီၣ်လံ, ဟဲက့ၤအီမ့ၤလၢဟီ. အီၣ်ဃီ အီၣ်ဃီ, မ့ၢ်မ့ၢ်အီၣ်ဃီ, အီၣ်ဃီဖုသဒါ အီၣ်မ့ၤ, အီၣ်မ့ၤ. ပှၤမ့ၤတခါကန့ၣ် ပုၢ်ဖိ, မ့ၤလၢကစၢၢ်ခိၣ်နီၤ ပုၢ်နီၤ, မ့ၤသူ မ့ၤသူ ပုၢ်ဖိ လၢကစၢၢ်ခိၣ်, မ့ၢ်မ့ၢ်မ့ၢ်. ဒီးပုၢ်ဖိနီၤ, ပသးလၢအီၣ်မ့ၤလၢလီၢ်ခံပုၢ်ဖိ, လၢမုၢ်နီၢ်ဖိလၢ အီၣ်မ့ၤအီထံနီၤပုၢ်ဖိနီၤ, ပှၤကၠီဖိနီၢ်မုၢ်လၢန့ၣ်, နီၢ်လၢအီၣ်မ့ၤကဘၢဘၢ, ပှဲၤခွါလံနီၤ, နတၢ်ဝဲတဘျုးလီၤခီလံဧါ, တလီၤခီလံနီၤ. ဝဲဒီးပအိၣ် အဝဲမး, တမုၢ်အီၣ်ဝံၤဧါ, ကွၢ်ကၠီကၠီလံဒီး, ဒီးပအိၣ်လၢ ကၠီဖိဒိၣ်ခွါ, ဖိဒိၣ်ခွါဝံၤဧါ, ဖိဒိၣ်ခွါ, အလီၤမ့ၢ်, မ့ၢ်တလဲၤညါ, တန့ၢ်သးချီဂၤဖးန့ၣ်နီၤ, လဲၤ, လၢကမၤ ဝံၤဧါဖိဒိၣ်ခွါ, ကွၢ်တသံလံ, တၢ်မ့ၢ်စးကျီ ပအိၣ်ဖိ ဖိဖိ, ကၠီဖိလၢအီၣ်မ့ၤအီထံလံနီၤ, ကၠီဖိကအီၣ်လၢကၤဖဲ, ကၤဖဲတခါအံၤ, ชาไทยနီၤ, ယိၤကိးဝဲ ชาไทย, အမ့ၢ်ပယီၤလဲၤလဲၤကိးလီၤဝဲလဲၤဒ်ကၠီဖိဖးတဘၣ်ဘၣ်နီၤ, ကၠီဖိအီၣ်ကၤဖဲ, အီၣ် ชาไทย ဘၣ် ကၠီဖိက့ၤလၢဟံၣ်ဒီးဖိဖိ, ကၠီဖိနီၢ်မုၢ်လီၤအဲၣ်လဲၣ် လၢပကၠီၤစိဒုးကမံတီၢ်ဘၣ်ယဲ, ကမံတီၢ်ဘၣ်အံၤတနၤဒီးလီၤ ကၠီဖိကမံတီၢ်သ့လီၤ ကၠီဖိဘၣ်က့ၤလၢဟံၣ်န့ၣ်လီၤ. ကၠီဖိအသးယုၤဘၣ်စီၤမုၢ်စးလဲၣ် ဖိသဒါဖိခွါလံနီၤဖိနီၤ, ကဲန့ၣ်လၢဖိဖိ, အိၣ်ယံၤန့ၣ်ဖိမါလၢ နီၢ်ဘၣ်ဖိမါနီၤ, အီၣ်ဘူးဒီးတၢ်တဲအါထီၣ်, လၢကျၢၤနီၤ အီၣ်ယဲၢ်နီၤ, အီၣ်ယဲၢ်ဒီး နီၢ်ဘၣ်ဖိမါနီၤ, အီၣ်ဘၣ်လီၤအါသး သံအါလၢနီၤ, ဝဲကၠီဖိဒုးကမၤ ကတဲတၢ်မူလီၤနီၤ ဖိနီၤ, ဖိဖိဝဲဖိမုၢ်ကဖးသ့ဖံဖု ကမုၢ်တကိးနီၤ, လၢဟံၣ်ဒုးဟံၣ်ဘၣ်ကၠီဖိနီၤ, ကွၢ်စၢၤကၠီဖိတၢ်ဂီၤမူ, ကိး like ကိး share ကိး subscribe ကဲနီၤ, တၢ်ဘျုးအီၣ်ဆိၣ်ချ့ မၤတၢ်ထီၣ်ထီနီၤ, ကဲသ့ၣ်ခိၣ်သ့ၣ်နၢ် ကဲသနံၤသရၣ်ဖးဒိၣ်ကိးဂၤဒဲးနီၤ, ပှၤတနံၤညါဒုးထံၣ်ဘၣ်ဒ့မုၣ်ဖျီသးယဝဲသးခုမးနီၤဖိနီၤ လၢဖျၢၣ်ဒီး အဲၣ်ထုးလၢထါနီၤ အဲၣ်ထုးလၢသ့ၣ်လီၤကါနီၤ တမူဘၣ်လၢနီၤ, စၢဖးဒိၣ် တၢ်ဘျုးဖးဒိၣ် ขอบคุณครับ ထံၣ်ဘၣ်တခီတၢ်ဂီၤမူန့ၣ်သီသီနီၤ, bye bye.